Hello, hello. ဟဲကဒီးညါသကိး, ဂီၤလၢဂ့ၤ နဂီၤလၢဂ့ၤ. Hello, hello, အိၣ်ဆူၣ်အိၣ်ချ့. တဂီၤညါအံၤဒီး ကအဲၣ်တဲဘၣ်ဃးဒီး သုးက့လွံၢ် တၢ်အိၣ်သးတၢ်ဟူးတၢ်ဂဲၤ တၢ်ထံဆဲးခွဲးကလဲာ်နီၤ, တစဲးဖိ, ဘၣ်သ့ၣ်ကအါကြီသ့နီၤ. အဂုၤအဂၤဒုးတဲဒီးတဲထဲညါဘၣ်နီၤ. မ့မ့ၢ်အဂုၤအဂၤဒုး အဲၣ်ဒိးဆိၣ်ဂ့ၤဆိၣ်ဝါလိာ်သးကိးဂၤဒဲးလီၤ ကီၢ်သူလ့ၤဖိ, စးထီၣ်လၢအဒိအဆံး ကိးဂၤဒဲး ဆိၣ်ဂ့ၤဆိၣ်ဝါသု, တဲန့ၣ်ဒီးဝံၤလီၤ. ဘၣ်လူၤတဲသးဒ်သိး official language ဒီးအပတီၢ်တမ့ၢ်ဘၣ်နီၤ, ဘၣ်မ့ၢ်ကဲပှၤမုၢ်ဆ့ၣ်မုၢ်ဂီၤလီၤမ့ၢ်နီၤ. အဃိန့ၣ် ကဲ, တၢ်ဂ့ၢ်အိၣ်ဒီးတထံၣ်ခံထံၣ်လၢဘၣ်သးတဲထွဲဘၣ်ဃးဒီးသုးက့လွံၢ် တၢ်အိၣ်သး တၢ်ကဲထီၣ်သးမ့ၢ်နီၤ, တၢ်ဟူးတၢ်ဂဲၤသ့ၣ် တၢ်ရဲၣ်တၢ်ကျဲၤသ့ၣ်နီၤ, တၢ်ပၢဆှၢတၢ်သ့ၣ် မၤသးဒ်လဲၣ်မ့ၢ်နီၤ. ကွၢ်ကဒါက့ၤမ့ၢ်နီၤ, သုထံၣ်လီၤမ့ၢ်ဧါ လၢသုးက့လွံၢ်အပူၤန့ၣ် တၢ်မၤသးဒ်လဲၣ် လၢပှၤဘၣ်ကီဘၣ်ခဲတခီပၤနီၤ, ပမ့ၢ်ကွၢ်လၢပှၤဘၣ်ကီဘၣ်ခဲတခီပၤန့ၣ်အိၣ်မ့ၢ်နီၤ, ဒီးမ့ၢ်ကွၢ်လၢက့ၤလၢတၢ်ဖံးတၢ်မၤလုၢ်အီၣ်သးသမူအကျိၤအကျဲသ့ၣ်တဖၣ်ညါက့ၤအိၣ် ဒီးလိၣ်ဝဲစ့ၢ်ကီးလီၤ. လၢကဘၣ်အိၣ်လၢတၢ်လီၢ်ဝဲန့ၣ် လၢတၢ်လီၢ်ကိးပူၤဒဲးလီၤ. တၢ်ဖံးတၢ်မၤတၢ်လုၢ်အီၣ်သးသမူအကျိၤအကျဲသ့ၣ်မ့ၢ်နီၤ, တၢ်ဖံးတၢ်မၤကျဲန့ၣ် ကဘၣ်အိၣ် ဒီးပှၤကိးဂၤဒဲးန့ၣ် ကဘၣ်ဂုာ်ကျဲးစၢးဂဲၤလိာ်မ့ၢ်နီၤ, လုၢ်အီၣ်သးသမူလီၤ. ဒ်လဲၣ်ဂ့ၤဒီး အဂၤတခါန့ၣ် ဒ်သိးဒီး လၢဒုးယၤသ့ၣ်မ့ၢ်နီၤ, ပှၤဖီၣ်စုကဝဲၤ ပှၤပၢဆှၢတၢ်သ့ၣ်မ့ၢ်နီၤ, မၤသးဒ်လဲၣ် မ့ၢ်ပှၤဒ်လဲၣ်နီၤ, ဘၣ်လီၤဘၣ်စးလံ ဘၣ်ဂီၢ်လိာ်သးလံဧါ, ကဲသးဒ်လဲၣ်မ့ၢ်နီၤ, လီၤဖှူလီၤပာ် ထီဒါလိာ်သး, မၤသကိးတၢ်တသ့ဘၣ်ဟါနီၤ, တဂၤဒီးတဂၤန့ၣ် အတၢ်ထံၣ်တဒ်သိးလိာ်သးဘၣ် လီၤဆီလိာ်သးဒ်န့ၣ်အိၣ်မ့ၢ်နီၤ. အဃိန့ၣ် ကဲဂီၤလၢဂ့ၤဂီၤလၢ internet တခါဒီးကရူၢ်ဝဲဒီးယပာ်လီၤ. Okay, ဟဲက့ၤလၢနီၤ, ပကကွၢ်သကိးမ့ၢ်နီၤ, လၢ သုးက့လွံၢ် တၢ်အိၣ်သး အဆိကတၢၢ်န့ၣ် ပကတဲလၢ ပှၤဘၣ်ကီဘၣ်ခဲနီၤ, ပှၤဘၣ်ကီဘၣ်ခဲဒုးအိၣ်လီၤ အိၣ်ထီဘိလီၤ. ပှၤဘၣ်ဖှီၣ်ပှၤယာ် ပှၤဘၣ်ကီဘၣ်ခဲဒုးအိၣ်ထီဘိလီၤ. အိၣ်တ့ၢ်လၢအပူၤကွံာ်, ဒီးခဲခဲအံၤ နဂ့ၢ်န့ၣ်အိၣ်, ဒီးခါဆူညါကအိၣ်စ့ၢ်ကီးလီၤ. Poverty မ့ၢ်နီၤ, ထံကီၢ်ကိးဘ့ၣ်ဒဲးလီၤ. အပဒိၣ်ပပှၢ်သ့ၣ်တဖၣ်ညါန့ၣ်မ့ၢ်နီၤ, အဲၣ်ဒိးကဲပဒိၣ်ပပှၢ် အဲၣ်ဒိးရ့မဲ ဒီးရ့လိာ်သးမဲနီၤ, ဃုအကလုာ် ဃုပှၤလၢစဲးအီၤအဲၣ်အီၤကွံအီၤနီၤ, ဒ်သိးပှၤကရ့ထံအီၤန့ၣ်နီၤ, ဒီးအတၢ်ကတိၤလၢအရ့ဒိၣ်တထံၣ်န့ၣ်နီၤ, လၢအသွဲမၤန့ၢ်တၢ်ကလုၢ်န့ၣ် တၢ်ဖှီၣ်တၢ်ယာ်မ့ၢ်နီၤ, တၢ်ကီတၢ်ခဲဝံၤန့ၣ်နီၤ, ယၤအံၤယအိၣ်ဒီးယ plan ယအိၣ်ဒီးတၢ်တိာ် လၢယကမၤထူၣ်ဖျဲးက့ၤသုလၢတၢ်ဖှီၣ်တၢ်ယာ်မ့ၢ်နီၤ, တၢ်ကီတၢ်ခဲအလီၢ်, အဃိန့ၣ် vote ယၤမဲမ့ၢ်နီၤ. နာ်သက့န့ၣ်နီၤ တုၤလၢအသွဲကဲဘၣ် ထံကီၢ်အခိၣ်အနၢ်ဘၣ်ဒ်န့ၣ်နီၤ, တၢ်ဖှီၣ်တၢ်ယာ်ဒီးတၢ်ကီတၢ်ခဲန့ၣ် ဆဲးအိၣ်ဒံးဒီးအသးခါဆူညါလီၤ. မ့ၢ်နီၤ, လဲၤတသ့လီၤမၢ်တသ့ဘၣ်. နာ်သက့န့ၣ် ဒီးသန့ၤအသးလၢတၢ်အိၣ်သးအဖီခိၣ်ဒံးမ့ၢ် တၢ်ကီတၢ်ခဲန့ၣ် မ့မ့ၢ်ကွၢ်တၢ်ကီတၢ်ခဲန့ၣ် လၢတၢ်ဖံးတၢ်မၤတအိၣ်ဘၣ် တၢ်ကီတၢ်ခဲ, ဝံၤတတဲာ်ဒီးထံကီၢ်တအိၣ်ဘၣ် တၢ်ကီတၢ်ခဲ, မ့တမ့ၢ်တၢ်သဘျ့တအိၣ်ဘၣ် တၢ်ကီတၢ်ခဲန့ၣ် တဒ်သိးလိာ်သးဘၣ်နီၤ. ခီဖျိန့ၣ် နထံနကီၢ်အိၣ် နတၢ်ဖံးတၢ်မၤတအိၣ်ဘၣ်နီၤ, နတၢ်ခွဲးတၢ်ယာ်အိၣ် နတၢ်ဖံးတၢ်မၤတအိၣ်ဘၣ်ဒ်န့ၣ်ဒီး ကဲပြဿနာတမံၤလီၤ. ကဲတၢ်ကီတၢ်ခဲတမံၤလီၤ. ဘၣ်ဆၣ်နထံကီၢ်မ့ၢ်တအိၣ်ဘၣ် နတၢ်ခွဲးတၢ်ယာ်မ့ၢ်တအိၣ်ဘၣ် ဒီးနတၢ်ဖံးတၢ်မၤမ့ၢ်တအိၣ်ဘၣ်ဒီး it's not a big surprise လီၤမ့ၢ်နီၤ, တၢ်တလီၤဆီနီတမံၤဘၣ်နီၤ, တၢ်ကီတၢ်ခဲတအိၣ်နီတမံၤဘၣ် တၢ်တခါမ့ၢ်တဲန့ၣ်. ဘၣ်ဃိလဲၣ် နထံနကီၢ်တအိၣ်ဘၣ် နတၢ်သဘျ့တအိၣ်ဘၣ်န့ၣ် နတၢ်မၤလုၢ်အီၣ်သးသမူမ့ၢ်တအိၣ်ဘၣ်န့ၣ်က့နီၤ, တမ့ၢ်တၢ်လၢအလီၤကမၢကမၣ်ဘၣ်နီၤ ယတဲန့ၣ်. Good morning, good morning, Saturday, Saturday နီၤ. ဒီးဂီၤညါအံၤ မုၢ်ဃုနံၤလံနီၤ. Okay, မ့ၢ်နီၤ အဃိန့ၣ် အဃိသတးန့ၣ်ဒီး မ့ၢ်နီၤ ပှၤဘၣ်ကီဘၣ်ခဲလၢထံလီၢ်ကီၢ်ပူၤန့ၣ်နီၤ အဝဲကဘၣ်သ့ၣ်ညါလီၤအသး, ပှၤလၢအအံးထွဲကွၢ်ထွဲပှၤဘၣ်ကီဘၣ်ခဲသ့ၣ်တဖၣ်ညါန့ၣ် ကဘၣ်သ့ၣ်ညါလီၤအသး လၢဘၣ်ကီဘၣ်ခဲလၢတၢ်ဂ့ၢ်မနုၤအဖီလာ်လဲၣ်. ခီဖျိလၢတၢ်ဒုးတၢ်ယၤ, ခီဖျိလၢတၢ်မၤအၢမၤသီလိာ်သး, ခီဖျိလၢမနုၤမနုၤလဲၣ်န့ၣ် တၢ်ခဲလၢာ်ခဲဆ့န့ၣ်ကအိၣ်ဒီးတၢ်ဂ့ၢ်ခိၣ်သ့လီၤ. ဒီးတၢ်ကီတၢ်ခဲနဘၣ်သူအီၤ, နဘၣ်ဂုာ်ကျဲးစၢးစၢဖှိၣ်လီၤနသး, ဝံၤတတဲဒီး ပတံထီၣ်ဝဲဒၣ် humanitarian crisis မ့ၢ်နီၤ, တၢ်မၤဘၣ်ဒိဘၣ်ထံးလီၤဝဲဒၣ် ပှၤကညီပှၤဟီၣ်ခိၣ်ဖိ တၢ်ခွဲးတၢ်ယာ်မ့ၢ်နီၤ, ပတီၢ်လၢ international လၢ UN န့ၣ် လၢယိၤန့ၣ် ဟီၣ်ခိၣ်ဒီဘ့ၣ်န့ၣ် ဒီးတဆၢကတီၢ်ခဲခဲန့ၣ် video camera သ့ၣ် မ့ၢ်နီၤ, နဒိသကိးသ့ၣ်, နဒိ video သ့ၣ်, ဒီးနကတိၤတၢ်သ့ၣ်, နပာ်ဖျါသးလၢ social media သ့ၣ်, တၢ်ခွဲးတၢ်ယာ်ဖးဂ့ၤညါမ့ၢ်နီၤ, သုမၤအီၤသ့လီၤ. အခဲအံၤန့ၣ် မဟါကန့ၣ် စီၤရါရါ ဒိလီၤတၢ်ဂီၤမး, အဝဲဒၣ် ပျးဝဲဒၣ် ပဒိၣ်အဲၣ်နၤ လဲၤမၤစၢၤဝဲဒၣ်သဝီဖိန့ၣ် လဲၤစၢၤတၢ်အီၣ်တၢ်အီမး ဒိလီၤ video camera, ပှၤထံၣ်အီၤလီၤဒံးဧါ, အမၤတၢ်န့ၣ် ပတတဲအၢတဲသီနီတမံၤဘၣ်နီၤ, ပှၤလၢအထံၣ်ဝဲလၢတဂ့ၤဘၣ်န့ၣ်အိၣ်, နာ်က့ပှၤလၢအထံၣ်လၢအဂ့ၤန့ၣ်အိၣ်စ့ၢ်ကီးလီၤ. နမ့ၢ်မၤတၢ်ဂ့ၤဒီး ပဘၣ်တဲလၢနမၤတၢ်ဂ့ၤလီၤ social media န့ၣ်လီၤ. နမၤစၢၤပှၤဘၣ်ကီဘၣ်ခဲ ပှၤထံဖိကီၢ်ဖိန့ၣ်မ့ၢ်နီၤ, နမၤတၢ်ဂ့ၤလီၤ ပဘၣ်တဲလၢတၢ်ဂ့ၤလီၤ, you take the credit, you own the credit မ့ၢ်နီၤ မ့ၢ်တဲန့ၣ် အဃိန့ၣ်ဒီး လၢ ပဒိၣ်အဲၣ်နၤတၢ်မၤအံၤန့ၣ် ဖးဂ့ၤညါနီၤ, အဝဲမ့ၢ်လီၤ ဒ်ပဒိၣ်တဂၤန့ၣ် အလီၢ်အိၣ်လၢပကဘၣ်ကွၢ်ထွဲဒၣ်ထံဖိကီၢ်ဖိ မ့ၢ်နီၤ, ပလီၢ်ဟီၣ်ကဝီၤ ဒ်သိးဒီးတၢ်ရ့ထၢကဘၣ်န့ၣ် ပတန့ၢ်ဘၣ်ပဘူးပလဲနီတမံၤဘၣ်ဆၣ်သနာ်က့န့ၣ် ပမ့ၢ်မၤအီၤ နဘၣ်ယံာ်လီၤဆိမ့ၢ်နီၤ, ယဆိကမိၣ်န့ၣ် မ့ၢ်တန့ၢ်ဘၣ်အဘူးအလဲတနီၤနီၤ ပှၤမၤတကဲဘၣ်နီၤ. နာ်က့န့ၣ် ပှၤကညီဒ်အါတက့ၢ်မုာ်တၢ်မၤချီလီၤ, မုာ်တၢ်မၤချီနာ်က့န့ၣ် တၢ်မၤတကဲတၢ်မၤဘၣ်နီၤ. နမ့ၢ်ဘၣ်ထုးအီၤသပှၢ်သပၢၤန့ၣ် နဘၣ်တဲလၢနဘၣ်ဒုးထုးထီၣ်လီၤ. ပှၤကညီန့ၣ် တအ့ၣ်ဆါလီၤဒီးကျိၣ်ဒီးစ့ဘၣ်နီၤ, အခီပညီန့ၣ် စ့န့ၣ်ကဘၣ်ဟဲတတီၤတီၤလီၤ, အိးထီၣ်စးဒ်န့ၣ်တသ့ဘၣ်. တၢ်အီၣ်တၢ်အီလၢပလဲၤကၠီၣ်မၤစၢၤပှၤသ့ၣ်တဖၣ်န့ၣ် အဟဲဖဲလဲၣ်န့ၣ် ပကဘၣ်ပာ်ဖျါထီၣ်လီၤ. မ့ၢ်ဟဲလၢကီၢ်ချၢ တဲလၢဟဲလၢကီၢ်ချၢ, မ့ၢ်ဟဲလၢ specialist, မ့ၢ်ဟဲလၢသုးခိၣ်ဖိလ့သ့ၣ်, မ့ၢ်ဟဲလၢ KNU ဒီးဘၣ်တဲလၢအဟဲလၢန့ၣ် မ့ၢ်နီၤ. ဒီးအဃိန့ၣ် တၢ်ဖိတၢ်လံၤလၢအဟဲလၢ KNU သ့ၣ်တဖၣ်ညါန့ၣ် အခီၣ်ထံးန့ၣ် တချုးဟဲလၢ KNU န့ၣ် အဟဲအိးထီၣ်အသးဖဲလဲၣ် ဟဲထီၣ်အသးဖဲလဲၣ်န့ၣ် ပှၤကဘၣ်သ့ၣ်ညါထွဲခဲလၢာ်လီၤ. တၢ်သံကွၢ်မ့ၢ်အိးထီၣ်န့ၣ် တၢ်သံကွၢ်မ့ၢ်တအိၣ်တၢ်ကီတၢ်ခဲတအိၣ်ဘၣ်. နာ်သက့တၢ်ချၢကစ့န့ၣ် မ့ၢ်တၢ်လၢအဂ့ၤလီၤ. နာ်သက့တၢ်အံးထွဲကွၢ်ထွဲဝဲဒၣ်ပှၤဘၣ်ကီဘၣ်ခဲန့ၣ် တမ့ၢ်ထဲလၢပလဲၤဒုးအီၣ်ဒုးအီတၢ်အီၣ်ဒီးဝံၤဘၣ် မ့ၢ်နီၤ. ပကဘၣ်ဟံးန့ၢ်အရ့ မ့ၢ်နီၤ. တၢ်လၢပှၤကညီတဂၤန့ၣ် ပှၤမ့ၢ်မၤအၢမၤသီမၤကီမၤခဲနၤန့ၣ် ခီပညီန့ၣ် ပှၤမၤကမၣ်နတၢ်ခွဲးတၢ်ယာ်, ဒီးပှၤမ့ၢ်မၤကမၣ်နတၢ်ခွဲးတၢ်ယာ်န့ၣ် နအိၣ်စ့ၢ်ကီးဒီးတၢ်ခွဲးတၢ်ယာ်လၢနကထီဒါက့ၤအသုဝဲ မ့ၢ်နီၤ, ဟံးန့ၢ်တၢ်အရ့လၢပှၤမၤအၢမၤသီနၤ ဒီးအီၣ်လီၤက့ၤအသုဝဲသ့ၣ်တဖၣ်ညါ မ့ၢ်နီၤ, လၢ compensation ပမ့ၢ်တဲန့ၣ် အဃိန့ၣ် ပဘၣ်ဒုးသ့ၣ်ညါက့ၤပှၤကလုာ်ဒ်န့ၣ် မ့ၢ်နီၤ, ဘၣ်ဃးဒီးပှၤဘၣ်ကီဘၣ်ခဲ, ပှၤဘၣ်ကီဘၣ်ခဲန့ၣ်က့န့ၣ် ဒ်နမ့ၢ်ပှၤဘၣ်ကီဘၣ်ခဲဒီး နဘၣ်အိၣ်ဒီး attitude, နဘၣ်အိၣ်ဒီးခိၣ်နူာ် နဘၣ်စံး မ့ၢ်နီၤ, ဘၣ်ဟံးန့ၢ်တၢ်ခွဲးတၢ်ယာ် ပတအဲၣ်ဒိး ပဆၢထံၣ်လၢပှၤကလုာ်ဘၣ်ကီဘၣ်ခဲ ဘၣ်နးဘၣ်ဖှီၣ်ဘၣ်နီၤ. နာ်က့န့ၣ် တၢ်ကီတၢ်ခဲတၢ်နးတၢ်ဖှီၣ်န့ၣ် အအိၣ်ဝဲဒၣ်လၢတၢ်လီၢ်ကိးပူၤဒဲးလီၤ. တအိၣ်ဒၣ်ထဲလၢကီၢ်သူလ့ၤပူၤကယီၢ်ပူၤဘၣ်. ပှၤသူၣ်ဝံၣ်သးဆၢလီၤဒိန့ၣ်မ့ၢ်နီၤ အိၣ်လၢတၢ်လီၢ်ကိးပူၤဒဲးလီၤ. ထဲနၤဒီးယၤတဂၤအံၤန့ၣ် ပမၤစၢၤလိာ်သးတလၢတပှဲၤဘၣ်. တၢ်ဝံၤန့ၣ်မ့ၢ်ဝဲတၢ်မၤဖးဒိၣ်အဃိန့ၣ် ကဲ ပိာ်ထွဲဒၣ်တၢ် တၢ်ဂ့ၢ်တခါအံၤန့ၣ် အဂၤတခါအံၤန့ၣ် ဒ်သိးဒီး စီၤရါရါအတၢ်ကတိၤတခါလၢဃ့ကညးဝဲဒၣ် သုးခိၣ်အဲၣ်ခွံမ့ၢ်ဂ့ၤ, ဆၣ်ကဆီသုးတြိၤမ့ၢ်ဂ့ၤ, KTLA မ့ၢ်ဂ့ၤ, လၢတၢ်ဆၢကတီၢ်ဘၣ်လံ လၢကက့ၤမၤသကိးက့ၤတၢ်, hello hello, ပညါကွၢ်ဂၤလၢ ပှၤပညါတဲကွၢ်နီတဂၤ ဘၣ်နီတမံၤဘၣ်နီၤ, အဝဲအဲၣ်ဒိးဟဲကွၢ်လၢခံသ့လီၤ. စီၤရါရါ တဲဒၣ်ကနး ပမ့ၢ်ပှၤကညီဒ်သိးသိးလီၤ, ပမ့ၢ်ပှၤဘျံးဒဝဲၢ်ဖိလီၤ. ကြၢးလၢ ပဟဲက့ၤမၤသကိးက့ၤတၢ် တိစၢၤမၤစၢၤလီၤက့ၤသး မ့ၢ်နီၤ, တၢ်လၢအပူၤကွံာ်သ့ၣ်တဖၣ်ညါန့ၣ်မ့ၢ်နီၤ, တၢ်ပဲာ်ထံ တၢ်ပာ်ကမၣ်လိာ်သးသ့ၣ်တဖၣ်ညါန့ၣ်မ့ၢ်နီၤ, မ်ပကဆိတဲာ်ကွံာ် မ့ၢ်နီၤ, ပကဟံးထီၣ်က့ၤ ပကဖီၣ်ထီၣ်က့ၤမူဒါတၢ်ဖံးတၢ်မၤလၢအသီ မ့ၢ်နီၤ, လၢတၢ်ဘၣ်လီၢ်ဘၣ်စးကအိၣ်ထီၣ်ဝဲအဂီၢ်, အတဲဒၣ်န့ၣ်ဂ့ၤလီၤ, အတၢ်ပာ်သးန့ၣ်ဂ့ၤလီၤ, အတၢ်ဃ့ကညးထီၣ်သး အတၢ်ဃ့ထီၣ်သးဝဲန့ၣ် မ့ၢ်တၢ်လၢအဂ့ၤဒီးအကြၢးလီၤ. ပတဲဒ်လဲၣ်, တၢ်ဝဲန့ၣ် အတၢ်စံးတၢ်ကတိၤန့ၣ် တမ့ၢ်တၢ်သူၣ်ဟ့သးဟ့ တၢ်ပဲာ်အၢပဲာ်သီလိာ်သးလၢၤဘၣ် မ့ၢ်နီၤ. နာ်သက့န့ၣ် ပှၤတဂၤတၢ်ဖံးတၢ်မၤတၢ်ပာ်သးန့ၣ် ထဲနကတိၤတၢ်ယိယိန့ၣ်တဝံၤဘၣ်နီၤ. တနံၤညါအံၤနကတိၤတမျိုး, ခဲမုၢ်ဆ့ၣ်န့ၣ် နကတိၤလၢအသီတမျိုးသ့လီၤ. အဃိန့ၣ် ဝံသးတဲဒီး KTLA န့ၣ်နီၤ, ဒ်သိးဒီး သုကပာ်အီၤဒ်သိးဒီး ကရၢထီၣ်ဆွ့ၣ်မ့ၢ်နီၤ, သုကပာ်အီၤဒ်သိးဒီး ပှၤဂဲၤလိာ်ကွဲတၢ် ဒ်သိးဒီး တမျၢ်တဖု ဟးအိၣ်လၢတၢ်ကဆိးကတ့ၢ်ဒ်န့ၣ်နီၤ, သုမ့ၢ်ပာ်သုဝဲသ့ၣ်တဖၣ်ညါဒ်န့ၣ်မ့ၢ်နီၤ, မတၤတဂၤမၤကမၤဃုာ်သုတသ့ဘၣ် မ့ၢ်နီၤ. ပှၤကမၤဃုာ်မၤသကိးလိာ်သးတၢ်သ့န့ၣ်နီၤ, ခံခီယၢ်ဘးန့ၣ် ကဘၣ်အိၣ်ဒီး ကဘၣ်သ့ၣ်ညါလိာ်သး မ့ၢ်နီၤ ကဘၣ်နၢ်ပၢၢ်လိာ်သး အပတီၢ်ဒုးဒၣ်လဲာ်လၢ ပမ့ၢ်တဲလဲၣ် ဂုၢ်န့ၣ်ထံၣ်ဝဲဒၣ်ဆီအနုာ်, ဆီန့ၣ်ထံၣ်ဝဲဒၣ်ဂုၢ်အခီၣ်န့ၣ်, တၢ်နာ်န့ၣ် ကဘၣ်အိၣ်ထဲန့ၣ်ဧါ. မ့ၢ်အဲၣ်ဒိးမၤသကိးန့ၣ်မၤသ့လီၤ. ခဲခဲအံၤန့ၣ် KTLA မ့ၢ်ဘၣ်ကီဘၣ်ခဲန့ၣ် KTLA ဘၣ်ကီဘၣ်ခဲလီၤ. KNU မ့ၢ်ဘၣ်ကီဘၣ်ခဲန့ၣ် KNU ဘၣ်ကီဘၣ်ခဲလီၤ. KNLA ဘၣ်ကီဘၣ်ခဲလီၤ. ဝံၤဒီးအဲၣ်ဒိးမၤသကိးဝဲဒၣ်, နမ့ၢ်အဲၣ်ဒိး KTLA ကိးဂၤဒဲးန့ၣ် က့ၤမၤသကိးဒီး KNU က့ၤကဲက့ၤ KNLA န့ၣ်နီၤ ဒိးသန့ၤသးလၢ KNLA န့ၣ် KNU န့ၣ် မ့ၢ်နီၤ, အသွဲန့ၣ် ready လံဧါ, မ့ၢ်နီၤ, အသွဲန့ၣ်အိၣ်ကတဲာ်ကတီၤသးလံဧါ, အတၢ်ဘျုးအတၢ်သိၣ်တၢ်သီ အတၢ်ဖံးတၢ်မၤ အတၢ်တိၢ် အတၢ်သကဲးပဝး တၢ်မနုၤမနုၤလၢ အသွဲဂဲၤဆၢထၢၣ်ဝဲန့ၣ် မ့ၢ်နီၤ, ကြၢးဝဲဒၣ်လၢ ပှၤ KTLA သ့ၣ်တဖၣ်ညါန့ၣ် ကဘၣ်ဆိတီၢ်ကွံာ် KTLA တၢ်ဖံးတၢ်မၤဒီး ကဘၣ်က့ၤမၤသကိးဝဲဒၣ်အသွဲဧါ. မ့ၢ်နီၤ, အပတီၢ်တုၤဝဲန့ၣ်ထီၣ်ဘးလံဧါနီၤ, KTLA, KNLA သ့ၣ် အတၢ်ဖံးတၢ်မၤန့ၣ်, ပှၤကိးဂၤဒဲးန့ၣ် ပမ့ၢ်ပှၤကညီကဒဲကဒဲလီၤ, ပအဲၣ် ပတအဲၣ်ဒိးဒုးလိာ်သးမၤသံလိာ်သးဘၣ်နီၤ. ဘၣ်ဆၣ်သနာ်က့န့ၣ် ခီဖျိလၢ KNU သ့ၣ်တဖၣ်ညါန့ၣ်, KNLA သ့ၣ်တဖၣ်န့ၣ် သုးက့လွံၢ်သ့ၣ်တဖၣ်ညါန့ၣ် အသွဲတအဲၣ်ဒိးဝဲဒၣ် KTLA ဘၣ်, မ့ၢ်နီၤ, သုးက့န့ၣ် အသုးအိၣ်လံ, အ KNLA အိၣ်လံ, အ KNU ပဒိၣ်သ့ၣ်အိၣ်လံနီၤ, သုးအဂၤန့ၣ်တလိၣ်လၢၤဘၣ်နီၤ. အခီပညီန့ၣ် KTLA န့ၣ်မ့ၢ်ဝဲတၢ်ထီၣ်ဆှံအလီၢ်လီၤ. အခဲအံၤန့ၣ် လူၤကိးက့ၤဝဲဒၣ် KTLA သ့ၣ်တဖၣ်ညါလၢကဟဲက့ၤမၤသကိးဒၣ် လၢညါခါကိးဝဲတန့ၢ်ဘၣ်နီၤ. မ့ၢ်ဟဲက့ၤပာ်ဖျါက့ၤသး တမၤ KTLA တမၤကနၣ်ဃုာ်ဘၣ်, မၤဝဲတဘၣ်ဘၣ်. ဒီးလၢခံပတီၢ်ပတီၢ်ကဒီး ကမၤဝဲဒ်လဲၣ်န့ၣ် အီတၢ်ဒုးမဲာ်သး, ပှၤဆီၣ်ထွဲ KTLA ပှၤအါပ့ KTLA, ပှၤတဲလၢ KTLA ဒုးတၢ်, မ့ၢ်နီၤ လၢထံချၢကီၢ်ချၢတၢ်မၤစၢၤဆီၣ်ထွဲဟဲ, မ့ၢ်နီၤ အဃိန့ၣ် အသွဲလဲၤအီတၢ်ဒုး KTLA တဒုးတၢ်ဘၣ် တဒုးစၢၤအသွဲဘၣ် အသွဲတဲလၢ KTLA တဒုးတၢ်ဘၣ်, မ့မ့ၢ်လၢအသွဲဒုးတၢ်, တုၤလၢနဒုးတၢ်ဒီးကဲထီၣ်ပှၤဘၣ်ကီဘၣ်ခဲဒီး ပှၤဘၣ်ကီဘၣ်ခဲန့ၣ် ဘၣ်ကွၢ်ထွဲလီၤ. နကွၢ်ထွဲမ့ၢ်တကဲဘၣ်န့ၣ် ဘၣ်ပျဲသံဒ်န့ၣ်လီၤ. ထံလီၢ်ကီၢ်ပူၤဝဲန့ၣ် အဃိန့ၣ်ဒီး တုၤလၢသုဒုးတၢ်ဝံၤဒ်န့ၣ် သုဒုးတၢ်လံဝဲ သုအဲၣ်ဒိးတဲလၢ KTLA န့ၣ် တဒုးတၢ်ဘၣ်, ကီၢ်လၤခိၣ်န့ၣ်တဒုးတၢ်ဘၣ် အိၣ်လီၤလၢ ခဲကျါပှၤလၢ်ကျါတၢ်ကဆူးကသ့ဒီး အိၣ်ခိးတမျၢ်တၢ်လီၤ. မ့ၢ်နီၤ သုပာ်ပှၤကညီဒ်အံၤန့ၣ်နီၤ လၢသုသးကံၢ်ပူၤန့ၣ် သုထးခိၣ်န့ၣ် သုအဲၣ်ဒိးတဲလၢမၤသကိးတၢ် သုသးပူၤဝဲန့ၣ် အိၣ်ဒ်အံၤန့ၣ် မၤသကိးတၢ်ကသ့လၢကျဲဒ်လဲၣ်နီၤ. နဃ့ နကဲသုးဖိတဂၤလီၤ လၢ KNLA န့ၣ် စီၤရီဒါအပူၤကွံာ်နလဲၤကဲ KNU နလဲၤကဲ နလဲၤမၤသကိးဒီး KTLA န့ၣ် အိၣ်ဒၣ်နလဲၤခွဲးကလဲထီၣ်တၢ်လီၤ. နလဲၤမၤအၢမၤသီ KTLA လီၤ နလဲၤမၤဟးဂီၤ KTLA အမံၤလီၤ. နကဲဝဲ traitor တဂၤလီၤ. လၢ KTLA အပူၤန့ၣ် နလဲၤ ပှၤနာ်နၤတသ့လၢၤဘၣ်. နမ့ၢ်ပှၤလၢဘီဃးကဒါဘီ ဒီးနက့ၤလၢ KNU KNLA ခဲခဲနာ်က့န့ၣ် နဆိကမိၣ်တနံၤညါအံၤနကတိၤတၢ်ဒ်အံၤလီၤ. ခဲမုၢ်ဆ့ၣ်န့ၣ် နကဘီဃးကဒါဘီ နကတိၤတၢ်ဒ်သိးဒီး အပူၤကွံာ်နမၤန့ၣ် ပနာ်နၤကသ့ဒ်လဲၣ်နီၤ. ဒီးလၢနကဘၣ်ဟဲဃ့ကညးဝဲဒၣ် ဒီးနကဘၣ်ကတိၤထီၣ်တၢ် ဃ့ထီၣ်တၢ်လၢ KTLA အခိၣ်အနၢ်သ့ၣ်ဒီး KTLA ဖိသ့ၣ်တဖၣ်န့ၣ် ကဟဲမၤသကိးဝဲဒၣ်ဒီး KNLA န့ၣ်မ့ၢ်နီၤ အလီၢ်န့ၣ်မ့ၢ်နီၤ က့ၤတဲဘၣ်က့ၤနခိၣ်နနၢ်သ့ၣ်တဖၣ်ညါလၢသုးက့လွံၢ် KNU KNLA သ့ၣ်တဖၣ်ညါန့ၣ်မ့ၢ်နီၤ မၢအသွဲသ့ၣ်တဖၣ်ညါန့ၣ် တဲလၢနီၢ်ကစၢ်ဒၣ်ဝဲ နတဘၣ်လဲၤတဲန့ၢ်ပှၤလၢပှၤလီၢ်ဘၣ်မ့ၢ်နီၤ. နမူနဒါန့ၣ် အပတီၢ်တတုၤထဲန့ၣ်ဘၣ်မ့ၢ်နီၤ. ဘၣ်မနုၤဃိလဲၣ် သုးက့ခိၣ်န့ၣ်အိၣ်, ကီၢ်ခိၣ်န့ၣ်အိၣ်, တၢ်ခိၣ်နၢ်န့ၣ်အိၣ်, နကဘၣ်မၢခိၣ်နၢ်သ့ၣ်တဖၣ်ညါန့ၣ် တဲဃူတဲဖိးတၢ်လီၤ. နအိၣ်လၢတၢ်ဖျၢၣ်နတလိၣ်တဲဃူတဲဖိးတၢ်ဘၣ်မ့ၢ်နီၤ. အခဲခဲအံၤန့ၣ် ခီဖျိလၢ သုလဲၤ သု KNLA န့ၣ် မူဂ့ၤလဲၤဒုးတၢ်န့ၣ်မ့ၢ်နီၤ လဲၤကိးဝဲဒၣ်ဒီး လၢတၢ်ဖီလာ်မ့ၢ်နီၤ တၢ်ဖီခိၣ်န့ၣ် တကျဲဃုာ်ဝဲဘၣ်, တကနၣ်ဃုာ်ဒီးတၢ်ဖီခိၣ်ဘၣ်. မၤထဲတၢ်ဖီလာ်အဃိန့ၣ် လဲၤကိးဒီး မတၤစီၤချ့ချ့သ့ၣ် မတၤသ့ၣ်တဖၣ်ညါန့ၣ်မ့ၢ်နီၤ KTLA အသုးဒ့ဖိဝဲန့ၣ် လဲၤဒုးသကိးဒၣ် လၢခံန့ၣ်တၢ်သဘံၣ်သဘုၣ်အိၣ်ထီၣ်န့ၣ် မၤသးဒ်လဲၣ်နီၤ. သုအဲၣ်ဒိးဝဲဒၣ် KTLA အသုးဒ့လၢလဲၤဒုးသကိးသုန့ၣ် ကဲထီၣ်ဝဲဒၣ် KNLA အဃိန့ၣ် မ့ၢ်နီၤ. ဒီး KTLA န့ၣ် အသ့န့ၣ် ပှၤတဒူၣ်ဝဲန့ၣ်တပာ်သူၣ်ပာ်သးဘၣ်နီၤ. ခီဖျိလၢအလဲၤမၤသကိးအသု မ့ၢ်နီၤ ဒုးစၢၤသုဒၣ်အဃိန့ၣ်နီၤ တကနၣ်ကဒါက့ၤဝဲဒၣ် အကရၢမိၢ်ပှၢ် အတၢ် အကရၢမ့ၢ်နီၤ အတၢ်သူၣ်ထီၣ်မ့ၢ်နီၤ အ KTLA မိၢ်ပှၢ် အတၢ်သိၣ်တၢ်သီအကလုၢ်လၢၤဘၣ်အဃိန့ၣ် မ့ၢ်နီၤ နမ့ၢ်မၤဒ်န့ၣ် နကဲသုးတဂၤ ဒီးပှၤမၤတၢ်ဖိလၢ တတီတလိၤဘၣ် အတၢ်တီ အတၢ်သူၣ်တီသးရၤတအိၣ်ဘၣ်. အဃိန့ၣ် နကဘၣ်တၢ်ထုးထီၣ်ကွံာ်အီၤလီၤ. နတဲလၢနကလဲၤဒုးသကိးဒီး KNLA ဒီးနကဲ KTLA လီၤ. နလဲၤမၤဒ်န့ၣ်တသ့ဘၣ်. ပှၤမ့ၢ်တဟ့ၣ်နၤတၢ်ပျဲလၢတၢ်ဖီခိၣ်ဘၣ်န့ၣ် မ့ၢ်နီၤ ဘၣ်မနုၤဃိလဲၣ်န့ၣ် မူဂ့ၤန့ၣ် ကလဲၤကိးဝဲဒၣ် KNLA ပှၤ KTLA ပှၤန့ၣ်နီၤ, ကဘၣ်ဆဲးကျၢဒီး KTLA အခိၣ်အနၢ်သ့ၣ်တဖၣ်ညါ, အခိၣ်အနၢ်သ့ၣ်တဖၣ်ညါ မ့ၢ်ဟ့ၣ်တၢ်ပျဲမးန့ၣ် လဲၤသ့, ပှၤကညီန့ၣ် အိၣ်ဒီးအတၢ်ဆီလီၤပာ်လီၤသး, ပှၤမၤတၢ်ခဲလၢာ်ခဲဆ့န့ၣ် အိၣ်ဒီးတၢ်ရဲၣ်တၢ်ကျဲၤလီၤ. ပှၤတမၤနၢ်ကၠိသးဒ်သိးသုလၢၤဘၣ်လၢညါခါန့ၣ်နီၤ. အဃိန့ၣ် မ့ၢ်အဲၣ်ဒိးဝဲဒၣ် KTLA မၤသကိးက့ၤဒီး KNU က့ၤကဲ KNU မ့ၢ်ဂ့ၤ မၤသကိးဝဲဒ်မ့ၢ်မ့ၢ်နီၤ, ဂ့ၤလီၤ သ့လီၤ နာ်က့န့ၣ် တချုးလၢနဟဲတဲပှၤ KTLA ဒံးဘၣ်န့ၣ်နီၤ, က့ၤတဲဘၣ်က့ၤနီၤ က့ၤတဲဘၣ်က့ၤနခိၣ်နနၢ်သ့ၣ်တဖၣ်ညါန့ၣ်မ့ၢ်နီၤ, လၢအသူၣ်အသးအသကဲးပဝးန့ၣ် မ့ၢ်တၢ်ဒ်လဲၣ်, အတၢ်ဖံးတၢ်မၤတၢ်တီၢ်န့ၣ် မ့ၢ်တၢ်ဒ်လဲၣ်, ပာ်ဖျါတၢ်သးလၢ social media ဒ်သိးနၤဘူၣ်လံဧါ, အိၣ်ခူသူၣ်ဒီးတၢ်လီၢ်ခံဧါ, နကဲဖိခိၣ်နၢ်တဂၤန့ၣ် you have to be ready to take in any circumstances, to handle any circumstances. နကဲထီၣ်ခိၣ်နၢ်တဂၤန့ၣ် နကဘၣ်အိၣ်ဒီး တၢ်ဒီသဒၢနသး ဒီး ภูมิต้านทาน မ့ၢ်နီၤ, immune မ့ၢ်တဲန့ၣ် အဝဲ နဂံၢ်နဘါမ့ၢ် တၢ်အိၣ်တၢ်ယၢၤ နဂံၢ်နဘါလၢအိၣ်နၤ လၢနကဘၣ် ကွၢ်ဆၢၣ်မဲာ်ဝဲဒၣ် တၢ်စံးတၢ်ကတိၤမ့ၢ်ဂ့ၤ, တၢ်တဲအၢတဲသီမ့ၢ်ဂ့ၤ, တၢ်ဆိၣ်တၢ်ထုမ့ၢ်ဂ့ၤ ခဲလၢာ်ခဲဆ့လီၤ. နကဘၣ် ready to handle လီၤ. နာ်က့န့ၣ် ပှၤမ့ၢ်တဲနၤကတဲ ပှၤမ့ၢ်ဆိၣ်နၤဆိၣ်နၤလီၤ. နမ့ၢ် emotional ဒီး နမ့ၢ်ဟံးန့ၢ်အီၤဒီး နဂီၢ်လီၤ, နမ့ၢ်တဟံးန့ၢ်ဘၣ်ဒီးနဂီၢ်လီၤ. နာ်က့န့ၣ် နကဘၣ်သ့ၣ်ညါ ပှံာ်က့ၤတၢ်မ့ၢ်နီၤ, ပှံာ်က့ၤတၢ်ဂ့ၤတၢ်အၢမ့ၢ်နီၤ, ပမ့ၢ်တဲဒ်လဲၣ် ဆီတလဲက့ၤတၢ်ဂ့ၤတၢ်အၢ ပဲာ်ထံနီၤဖးတၢ်ဂ့ၤတၢ်အၢဒီး ဟံးန့ၢ်လၢအဂ့ၤန့ၣ် နကဲခိၣ်နၢ်တဂၤ န capable မ့ၢ်နီၤ. အဃိန့ၣ် ဒုးသ့ၣ်ညါက့ၤခိၣ်နၢ်သ့ၣ်တဖၣ်ညါအံၤမ့ၢ်နီၤ နခိၣ်နနၢ်အံၤ သုးက့လွံၢ်ခိၣ်နၢ်အံၤ ကိးဂၤဒဲးလီၤ. လၢခံလၢသးခိၣ်ဒိၣ်ကတၢၢ်တုၤလၢဆံးကတၢၢ်န့ၣ် တၢ်ဆၢကတီၢ်ဘၣ်လံလၢကဘၣ်ပာ်ဖျါက့ၤတၢ်လၢအထံဖိကီၢ်ဖိပှၤကလုာ်မ့ၢ်နီၤ, ပှၤအိၣ်ခိးကနၣ်လီၤမ့ၢ်နီၤ. အခဲအံၤနမၤနသးဒ်သိးနအိၣ်ခူသူၣ်ခူလ့ၣ် နမၤတၢ်ဘံၣ်တၢ်ဘၢမ့ၢ်နီၤ, ဒီးနအဲၣ်ဒိးတဲလၢနမၤတၢ်ဂ့ၤန့ၣ် ပှၤတနာ်နၤဘၣ်နီၤ. နမၤတၢ်ဂ့ၤတၢ်အၢန့ၣ် ပှၤမ့ၢ်တထံၣ်ဘၣ်န့ၣ် ခဲခဲအံၤန့ၣ်နီၤ ပှၤတနာ်လၢၤဘၣ်. ပှၤအဲၣ်ဒိးထံၣ်မ့ၢ်နီၤ. အပတီၢ်လၢထံၣ်တၢ်လဲၣ်န့ၣ်မးန့ၣ် အဲၣ်ဒိးထီကွံာ်ဝဲဒ် တၢ်လၢတၢ်မ့ၢ်တၢ်တီန့ၣ်မ့ၢ်နီၤ. အဃိန့ၣ်ပှၤတဲဝဲဒၣ် တၢ်ကတိၤအဘီတဆံန့ၣ် တထဲသိးဒီး မဲာ်ချံတတိၢ်ထံၣ်တၢ်ဘၣ်န့ၣ် တၢ်ကတိၤအဘီတဆံန့ၣ် မ့ၢ်တထဲသိးမဲာ်ချံတတိၢ်ထံၣ်တၢ်ဘၣ်. အဃိန့ၣ် ပကဘၣ်ဂုာ်ကျဲးစၢးပာ်ဖျါတၢ်မ့ၢ်တၢ်တီမ့ၢ်နီၤ. ဒီးတကးဒံးဘၣ်အမဲာ်ညါန့ၣ်နီၤ, နမ့ၢ်အဲၣ်ဒိးမၤဃူမၤဖိးက့ၤ နတၢ်ကီမ့ၢ်အိၣ်ဒီး KTLA သ့ၣ် ကီၤလၤဖိသ့ၣ် နတၢ်ကီတၢ်ခဲမ့ၢ်အိၣ်ဒီးပှၤသ့ၣ်တဖၣ်ညါအံၤန့ၣ်နီၤ, နမ့ၢ်အဲၣ်ဒိးမၤဃူမၤဖိးန့ၣ်မ့ၢ်နီၤ, လဲၤမၤဃူမၤဖိးဆိလၢ DKBA န့ၣ်, DKBA မ့ၢ်ဂ့ၤ BGF မ့ၢ်ဂ့ၤန့ၣ် လဲၤမၤဃူမၤဖိးက့ၤအသုဝဲ, မၢအသုဟဲက့ၤသီၣ်က့ၤ KNLA, KNU uniform အိၣ်လၢ KNU ဖီလာ်, ပှၤသ့ၣ်တဖၣ်ညါန့ၣ် လီၤဖးဒီးသုန့ၣ် လၢ KTLA အမဲာ်ညါဒံးမ့ၢ်နီၤ. လၢမနုၤအဃိလဲၣ်န့ၣ် သုသ့ၣ်ညါလီၤ. DKBA လီၤဖးကဲဒီး BGF ကဲဒီးမီၤဆံးသူ, ခဲအံၤမီၤဆံးသူဟဲက့ၤကဒါက့ၤလၢ KNU ကျါလံ, ဘၣ်ဟဲက့ၤကဒါက့ၤလၢ KNLA ကျါလံ, KTLA ဒုးလီၤဝဲဒုး မီၤဆံးသူဒုးတတူၢ်လိာ်ဘၣ်. ဘၣ်မနုၤအဃိလဲၣ် မီၤဆံးသူန့ၣ် တမ့ၢ်ကီၢ်သူလ့ၤဖိလဲၣ်, အထံအကီၢ်တအိၣ်ဘၣ်, ပှၤဟးဂီၤဖိ ပှၤဟးဝ့ၤဝီၤလဲၣ်မ့ၢ်နီၤ. ပှၤလၢအ success တအိၣ်ဘၣ်မ့ၢ်, ပှၤလၢအသူးသ့ၣ်လၤကပီၤတအိၣ်ဘၣ်. မ့ၢ်ဒ်သိးမီၤဆံးသူန့ၣ် ကဲဝဲဒၣ် တမျၢ်ပှၤဟးဂီၤဖိတဂၤလၢ တဲလဲၣ် ခ့ယုၢ်မ့ၢ်နီၤ ထွံၣ်မံၤလၢအသီၣ်ဝဲဒၣ် သိဖါအဆူၣ်လီၤ. မ့ၢ်တဲလၢလၢာ်န့ၣ် အဃိန့ၣ် တၢ်မၤန့ၣ်တဘၣ်ဘၣ်. အဃိန့ၣ် တၢ်ဂ့ၢ်ကီလၢနကက့ၤမၤဘၣ်န့ၣ် မၤဘၣ်ဆိလၢန့ၣ် ဒီး KTLA သုးက့လွံၢ်န့ၣ် တဘၣ်သူၣ်ဒံဒီသးဒံဒီတဂ့ၤ. ပမ့ၢ်ဆၢထၢၣ်လၢပပှၤကလုာ်အဂီၢ် တီတီလိၤလိၤ ဖျိဖျိဖျါဖျါရှဲရှဲန့ၣ် ပပှၤကလုာ်န့ၣ် ကဆၢထၢၣ်စ့ၢ်ကီးဒီးပှၤလၢပလီၢ်ခံန့ၣ် ပသမၢအလီၢ်တအိၣ်ဘၣ်. ပသးဒံဒီလီၢ်တအိၣ်ဘၣ်ဝဲန့ၣ် ပအိၣ်ဒီးတၢ်နာ်လီၤမ့ၢ်နီၤ. ပကဲ KTLA ပကဲ KNLA ပမ့ၢ်ပှၤကညီ, ပမ့ၢ်ပှၤခရံာ်ဖိ, မိၢ်ထံးပၢ်ထံး ဘူၣ်ဒါ ပမ့ၢ်တၢ်တမံၤဃီ, ပမ့ၢ်တၢ်တမံၤဃီလီၤမ့ၢ်နီၤ. တၢ်လၢပဘၣ်နၢ်ပၢၢ်ဟီန့ၣ်နီၤ, တမ့ၢ်လၢ နကဘၣ်မ့ၢ်တၢ်တမံၤဃီဘၣ်န့ၣ် တၢ်ကဲဘျုးန့ၣ်အိၣ်ထီၣ်တမံၤဘၣ်. တဲဝံၤကဲဝဲ, တၢ်လၢကကဲထီၣ်လိၣ်ထီၣ်သ့န့ၣ်, တၢ်လၢမီထိၣ်န့ၣ် ကါတခိၣ်န့ၣ် အဘီန့ၣ်အိၣ်ဝဲဒၣ်လွံၢ်ဘီ, တဘီဒီးတဘီန့ၣ် ဟံးန့ၢ်အမူအဒါဒ်သိးသိး, ဒီးမးဝဲဒၣ်ကါတခိၣ်န့ၣ်ဒီးလဲၤဘၣ်တၢ်ဂ့ၤဂ့ၤလီၤ. ကါတခိၣ်ဝဲန့ၣ် အါန့ၢ်လၢတၢ်ဖံးတၢ်မၤတခါ, တၢ်ဖံးတၢ်မၤတခါ နမ့ၢ်တထံၣ်တၢ်ဒ်အံၤဘၣ်န့ၣ် ကဆိကမိၣ် ကါတခိၣ်န့ၣ် အဘ့န့ၣ် လွံၢ်ဘ့ဝံၤန့ၣ် ကါကလဲၤသ့အဂီၢ်န့ၣ် ဘၣ်ဟဲက့ၤမ့ၢ်က့ၤတဘ့ဃီ ကါတခိၣ်န့ၣ် လွံၢ်ဘ့န့ၣ် ကမ့ၢ်က့ၤတဘ့ဃီ, ဟဲက့ၤမၤက့ၤတဘ့ဃီ ဝံၤမးကလဲၤန့ၣ်, ဆိကမိၣ်ကွၢ်သၢ, န follow မ့ၢ်ဧါ, တမ့ၢ်ကဲန့ၣ်ဘၣ် တၢ်ဖံးတၢ်မၤန့ၣ်, အဃိန့ၣ် ကါအဘ့လၢအစံးအထွဲ အလီၢ်ခံအစံးအထွဲ အတၢ်လိၣ်ဘၣ်အတၢ်ဘၣ်ထွဲ, အတၢ်လိၣ်ဘၣ်အတၢ်ဘၣ်ထွဲ အတၢ် component သ့ၣ်တဖၣ်ညါန့ၣ် ကဲမနုၤမနုၤန့ၣ် ပကဘၣ်သ့ၣ်ညါ ပကဘၣ်ဆီလီၤပာ်လီၤ, ဒ်သိးနလီၢ်ယလီၢ်ကဟံးထီၣ်မူဒါလၢပှဲၤ, လၢကါလီၢ်ခံနာ်က့ ကဟံးထီၣ်မူဒါလၢပှဲၤ, အလီၢ်အကျဲအတၢ်ဖိတၢ်လံၤလိၣ်ဝဲန့ၣ် လၢပှဲၤဝဲန့ၣ်, မ့ၢ်လၢမ့ၢ်ပှဲၤန့ၣ်မ့ၢ်နီၤ ကါတခိၣ်န့ၣ်လဲၤတၢ်ညီညီလီၤ. တၢ်ဖံးတၢ်မၤတဘျီဘျီန့ၣ် တမ့ၢ်လၢနကဘၣ်မ့ၢ်တၢ်တမံၤဃီမး နမၤတၢ်သ့တမ့ၢ်ဘၣ်. တၢ်ဆၢကတီၢ်ခဲအံၤန့ၣ် အဝဲနလူၤကိးက့ၤဝဲဒၣ် KTLA သ့ၣ်တဖၣ်ညါ မ့ၢ်ဟဲက့ၤမၤက့ၤတၢ်ဒ်သိး ဟဲက့ၤမၤက့ၤတၢ်ဒီး KNU KNLA နထံၣ်ဒ်သိးဒီး KTLA သ့ၣ်တဖၣ်ညါန့ၣ် မၤတၢ်ကမၣ်မၤတၢ်တဂ့ၤဘၣ်, တတိစၢၤမၤစၢၤသုဘၣ်, တမၤတၢ်ဘၣ်, မ့ၢ်နီၤ အိၣ်ဒၣ်ထဲသုလၢသုမၤတၢ်, သုမၤတၢ်ဂ့ၤ, သုမၤတၢ်ဘၣ်အဃိန့ၣ် ပှၤဘၣ်ဟဲက့ၤမၤသကိးဒီးသု, မ့ၢ်နီၤ တမ့ၢ်ဒ်န့ၣ်ဘၣ်. ဒ်နတဲဒ်နပာ်ဖျါန့ၣ် ဒ်ပာ်တံၢ်ပာ်ကမၣ်လိာ်သးလီၤ. မ့ၢ်ဒီးတဲဟီန့ၣ် ယဲအီၤတဲအီၤန့ၣ် တဂၤလၢပလီၢ်ပသနၢၣ်, မ့ၢ်နီၤ တဘၣ်ဆိကမိၣ်လၢနကဲဝဲဒၣ် ကါဘဲလၢအစ့ဒီး နဘၣ်ထံၣ်ဝဲဒၣ် ကါဘဲလၢအထွဲန့ၣ်တဂ့ၤဘၣ်ဘီဒုန့ၣ် ကဘၣ်ဟဲကဲက့ၤကါဘဲလၢအစ့လီၤ. မ့ၢ်နီၤ တၢ်လီၤဃိလီၤပျံၤအိၣ်ထီၣ်လီၤ. တၢ် balance တအိၣ်လၢၤဘၣ်. Balance တအိၣ်လၢၤဘၣ်. တညီဒ်န့ၣ်ဘၣ် တၢ်အိၣ်မူန့ၣ် အခီပညီန့ၣ် နၤလၢစ့ယၤလၢထွဲ တၢ်ဘၣ်ထွဲလိာ်သးမ့ၢ်အိၣ်, တၢ်ထီဒါလိာ်သးမ့ၢ်တအိၣ်ဘၣ်, တၢ်ထီဒါလိာ်သးမ့ၢ်တအိၣ်ဘၣ်, တၢ်ကီတၢ်ခဲတအိၣ်ဘၣ်. နလဲၤအစ့ယလဲၤအစ့ နလဲၤအထွဲယလဲၤအထွဲ, ဒီသန့ၤအသးလၢပှၤ control တၢ်, တဒီသန့ၤအသးလၢကါဘဲဘၣ်. ဒီသန့ၤလၢပှၤ control တၢ် ပှၤကဟုကယာ်တၢ် ပှၤအံးထွဲကွၢ်ထွဲတၢ်. ပမ့ၢ်စံးလိာ်သးလၢပမ့ၢ်ကါဘဲန့ၣ် တလိၣ်ငဲၢ်ငါလိာ်သးကါဘဲဒီးကါဘဲဘၣ်. ပကဘၣ်ဒုးသ့ၣ်ညါပှၤနီၣ်ကါ မၤသးဒ်လဲၣ်. ပကဘၣ်မ့ၢ်ပှၤနီၣ်ကါ အဃိန့ၣ် ခိၣ်နၢ်သ့ၣ်တဖၣ်န့ၣ် ဆိကမိၣ်တၢ်မ့ၢ်ထံမ့ၢ်ဆးမ့ၢ်စ့ တၢ်လၢ KNU န့ၣ်မ့ၢ်နီၤ အဂ့ၤလီၤ. အပူၤကွံာ်န့ၣ် ခဲခဲအံၤနာ်က့အဂ့ၤလီၤ. KNLA အသုးသ့ၣ်တဖၣ်ညါန့ၣ် မ့ၢ်ပှၤကညီသုးဒီးအဂ့ၤလီၤ. ဘၣ်ဆၣ်သနာ်က့ထဲတမံၤဟီန့ၣ် ခဲခဲအံၤန့ၣ် လၢအထံဖိကီၢ်ဖိတနာ်က့ၤ KNU လၢၤဘၣ်န့ၣ် ခီဖျိလၢ KNU န့ၣ် အထံအကီၢ်လၢကီၢ်သူလ့ၤကညီကီၢ်န့ၣ် တအိၣ်လၢၤဘၣ် လၢအသးကံၢ်ပူၤ တၢ်ဆိကမိၣ်ပူၤန့ၣ် တအိၣ်လၢၤဘၣ်. အသုးသ့ၣ်တဖၣ်ညါန့ၣ် ဟ့ၣ်ဝဲဒၣ်အဆူလၢပယီၤလံ ဒီးကဒုးကဲထီၣ်က့ၤအပှၤကလုာ်န့ၣ် ကဲထီၣ်ပှၤကီၢ်ပယီၤဖိ, မ့ၢ်ဒ်ပှၤယိၤကီၢ်ဖိအဃိန့ၣ် ပဝဲဒၣ်ပှၤကညီကီၢ်သူလ့ၤဖိသ့ၣ်တဖၣ်ညါ ပတူၢ်လိာ်တန့ၢ်ဘၣ်တခါအံၤ စ့စ့လီၤ. တၢ်တခါဝံၤလီၤ ပတူၢ်လိာ်တန့ၢ်ဘၣ်. မုၢ်တနံၤဖဲ KNU မ့ၢ်အါဒၣ်ထးခိၣ် ဒီးကတိၤလီၤဝဲ ဘိးဘၣ်ရၤလီၤဝဲ ပှၤကညီ ပိာ်စီၤ ကီၢ်သူလ့ၤ အထံအကီၢ်န့ၣ် မ့ၢ်ကီၢ်သူလ့ၤအဘူၣ်အတီလီၤန့ၣ် ပှၤကိးဂၤဒဲးန့ၣ် ကအိၣ်ဃူအိၣ်ဖိးကဒါက့ၤလၢ automatic လီၤ. တလိၣ်တဲအါနီတမံၤဘၣ်. ဒ်သိး KTLA ဂဲၤဆၢထၢၣ်ဝံၤ ပဝဲန့ၣ်လီၤ. အဲၣ်ဒိးတဲန့ၣ် အဃိန့ၣ် မၤမ့ၢ်ကနး မၤမ့ၢ်မုာ်နီၤ တၢ်ပာ်ဒံးပာ်ကမၣ်လိာ်သးန့ၣ် ထဲန့ၣ်ဘၣ်လံ. တဘျီဘျီန့ၣ် ပအဲၣ်ဒိးဟးထုးဒီးနီၢ်က့လၢပှၤဂၤမဲာ်ချံန့ၣ် ပသးပ့ၤနီၣ်လီၤက့ၤပသးလၢနီၢ်က့န့ၣ် အိၣ်ဖဲပမဲာ်ချံပူၤလီၤ. အဃိန့ၣ် ဒ်သိးစီၤရီရၣ်န့ၣ် လၢနကဘၣ်ကတိၤတၢ်ဒ်အံၤနီၤ, ကတိၤတၢ်တဂ့ၤ, နကတိၤသ့တစဲးဖိနာ်က့န့ၣ် ပှၤလၢကဘၣ်ကတိၤတၢ်ဒ်အံၤတဖၣ်ညါန့ၣ် မ့ၢ်ဝဲနခိၣ်နနၢ်သ့ၣ်တဖၣ်ညါလၢတၢ်ဖီခိၣ်န့ၣ် အသုမၤဝဲဒၣ်မ့ၢ်သ့န့ၣ် ကဂ့ၤ ဒီးတၢ်လၢတၢ်ပှဲၤကအိၣ်ထီၣ်, တၢ်ဖံးတၢ်မၤတၢ်ဆီတလဲကအိၣ်ထီၣ်လီၤ. အသုမၤဝဲဒၣ်မ့ၢ်တသ့ဘၣ်, အသုမ့ၢ်အဲၣ်ဒိးအိၣ်ခူသူၣ်ပာ်ဘၢအသးဒ်အံၤဒီယုၢ်န့ၣ်မ့ၢ်နီၤ, အတၢ်ဖံးတၢ်မၤသ့ၣ်တဖၣ်ညါန့ၣ် ကကဲတၢ်ဖံးတၢ်မၤလၢအိၣ်ခူသူၣ်ခူလံာ်ဒီး ဘံၣ်ဘံၣ်ဖျိဖျိဖျါဖျါဒီး တမ့ၢ်တၢ်လၢအဘၣ်ပှၤအသးဘၣ်, တမ့ၢ်တၢ်မ့ၢ်တၢ်တီအိၣ်ထီၣ်တသ့ဘၣ်မ့ၢ်နီၤ. ပဝဲန့ၣ်လီၤ. ဆၢမုၢ်လၢ်လၢ KTLA မ့ၢ်ဂ့ၤ, KNLA မ့ၢ်ဂ့ၤ, ပှၤကညီဖိကိးဂၤဒဲးန့ၣ် ပဆၢထံၣ်လၢ အိၣ်ဒီးတၢ်ဃူတၢ်ဖိးလီၤ. ပဆၢထံၣ်လၢအိၣ်ဒီးတၢ်တိစၢၤမၤစၢၤလိာ်သးလီၤ. ဘၣ်ဆၣ်ကမ့ၢ်တၢ်တမံၤဃီဒီး ကဲထီၣ်သးတသ့ဘၣ်လီၤဝဲလီၤ. ယဲယဟံၣ်ဝံၤနီၤ ယကဲပှၤကညီလီၤ, ယကဲပှၤအမဲရကၤမ့ၢ်ဂ့ၤမတၤလဲၣ်, ယဟံၣ်ဝံၤန့ၣ် ယဒီပုၢ်ဝဲၢ်အိၣ်လီၤ. နာ်က့ယတဆဲးဘၣ်, ယတဆဲးဒီးပညီဘၣ်. ယဘၣ်မၤတၢ်မၤ ယဘၣ်လီဟံၣ်လဲၣ်. ပဘၣ်မၤတၢ်မၤ, နဲနက့နဘၣ်မၤတၢ်မၤ နဘၣ်လီနဟံၣ်လဲၣ်. ကလီၤ. နာ်က့ပမ့ၢ်ပှၤကညီဒ်သိးသိးလီၤ. တၢ်ကီတၢ်ခဲမ့ၢ်န့ၣ် ပတိစၢၤမၤစၢၤလိာ်သးသ့. နာ်က့တဂၤလၢလီၢ်တဂၤလီၢ်, တဂၤလၢအဟံၣ်တဂၤလၢအဟံၣ်န့ၣ် သ့ၣ်ညါတၢ်အဒူၣ်အဆၢစ့ၢ်ကီး. တၢ်လၢတၢ်အဒူၣ်အဆၢန့ၣ် အိၣ်ထီၣ်လၢပကဘၣ်ထီဒါလိာ်သးထီဘိတမ့ၢ်ဘၣ်. အိၣ်ထီၣ်လၢပကဘၣ်ထိၣ်သတြီၤလိာ်သး နၤနဂ့ၤန့ၣ် ယၤယၤယဂ့ၤန့ၣ်နၤ ယဖျဲးန့ၣ်နၤ တမ့ၢ်ထီဘိဘၣ်. တၢ်အဒူၣ်အဆၢန့ၣ် အိၣ်ထီၣ်တဘျီဘျီန့ၣ် ကဲထီၣ်စ့ၢ်ကီးဝဲဒၣ်တၢ်ခွဲးတၢ်ယာ်, တၢ်ခွဲးတၢ်ယာ်လၢတဒူၣ်န့ၣ် သုတပိာ်တလၢတဂ့ၤ, လၢတဒူၣ်န့ၣ်က့န့ၣ် သုတမၤသးပိာ်တလၢတဂ့ၤ, ဆူၣ်တလၢတဂ့ၤ, ယဲန့ၣ် ကဲတၢ်ဒီသဒၢလၢအဂ့ၤတခါကလီၤ. တဂီၤညါအံၤဒုးကတဲသကိးပှဲၤလီၤနီၤ, ဘၣ်ဃးဒီးပှၤဘၣ်ကီဘၣ်ခဲန့ၣ် သုအံးထွဲကွၢ်သုမၤအီၤဒ်လဲၣ်, သုကဟုကယာ်အီၤဒ်လဲၣ်, တနီၤနီၤတဲဝဲလၢဃ့ၢ်တံၢ်လံန့ၣ် တံၢ်ပယီၤလံန့ၣ် ဘါက့ၤပှၤကညီသုးဒူတီၢ်ဒံးနီဖျိးဒံး အိၣ်လၢသဝီဘူးတဘူးဒီးပှၤမ့ၢ်အိၣ် ဃ့ၢ်တဘူးဒီး ပှၤမ့ၢ်က့ၤဃ့ၢ်ကဒါက့ၤ ပှၤမၤအၢမၤသီဒံး ဃုအီၣ်ဃုအီတဘၣ်ဘၣ်ဒံး ဃ့ၢ်လၢခဲလၢာ်ပှၢ်လၢ်ကျါ ပှၤကီဘၣ်ခဲသ့ၣ်တဖၣ် ယက့ၤဖးနၤညါ, တၢ်ဖံးတၢ်မၤဒီးတနီၤနီၤဒီး တၢ်ဖံးတၢ်မၤတအိၣ်ဘၣ်ဒီး ဟးဃုမၤဒၣ်, ဟးဃုဃုာ်ခူအီၤထူၣ်ခူအီၤခဲ, ဃုဆါကသံၣ်ဆါကသီ, ဃုတမျူးတမျၢ်လၢကျဲကပၤ ဟးဃုအီၣ်ပှၤတၢ်, အိၣ်အမျိုးမျိုး, တၢ်န့ၣ်တမ့ၢ်တ big surprise မး တၢ်လၢ နထံနကီၢ်ဒိၣ်နတၢ်ခွဲးတၢ်ယာ်တအိၣ်ဘၣ်န့ၣ်, တၢ်အိၣ်သးန့ၣ် ကမၤသးဒ်အံၤလီၤ, criminal, crime သ့ၣ်တဖၣ်န့ၣ်ကအါ ဘၣ်မနုၤဃိန့ၣ်, ပှၤကအီဃုာ်တၢ်, ပှၤကလံၣ်အီၣ်ကလီတၢ်, ပှၤကတဘျၣ်တၢ်တမျၢ်တၢ်, ပှၤကမၤသးကဘျံးကဘျၣ်, ပှၤကမၤဒၢးလိာ်သး, ပှၤကမၤနၢၤလိာ်သး, ကအိၣ်ဝဲဒၣ်ခီဖျိနထံနကီၢ်တအိၣ်ဘၣ်, နတၢ်ခွဲးတၢ်ယာ်တအိၣ်ဘၣ်အဃိန့ၣ်, တၢ်သ့ၣ်တဖၣ်ညါန့ၣ် တၢ်အၢတၢ်သီသ့ၣ်တဖၣ်ညါကပိာ်ထွဲဒၣ်တၢ်လီၤ. မ့ၢ်နီၤ, အခီပညီန့ၣ် လီၤတံၢ်လီၤဝဲန့ၣ် နထံနကီၢ်တအိၣ်ဘၣ် တၢ်လီၢ်တကတီၢ်လၢအကစၢ်တအိၣ်ဘၣ်, မ့ၢ်နီၤ, ပှၤမ့ၢ်တဖျး မၤကဆှဲကဆှီဝဲန့ၣ်မ့ၢ်နီၤ, တၢ်လီၢ်န့ၣ်ကခဲထီၣ်လီၤမ့ၢ်နီၤ, ပသ့ၣ်ညါလီၤ. အဃိန့ၣ်လၢ ပှၤဘၣ်ကီဘၣ်ခဲသ့ၣ်တဖၣ် ပာ်ထွဲဃုာ်သးဒီးပှၤမၤတၢ်ကဘျံးကဘျၣ်သ့ၣ်တဖၣ်ညါန့ၣ်နီၤ, ကွၢ်လၢအဘၣ် ကွၢ်လၢအဂ့ၤကတၢၢ်လီၤ. နမ့ၢ်သူဒီး old school ကၠိလီၢ်လံၤန့ၣ်ကသ့လီၤ, ပှၤမၤကမၣ်တဂၤ သွဲၣ်ခဲလၢာ်, ပှၤမၤကမၣ်တဂၤသွဲၣ်ခဲလၢာ်, မ့ၢ်နီၤ, လၢအပူၤကွံာ်န့ၣ် ဒ်သိးမီၤဆံၣ်သူးသ့ၣ်န့ၣ်နီၤ, တဘျီဘျီနပျီလၢပှၤကညီဝံၤက့ၤပျီလၢပယီၤ နပဲာ်ထံပိာ်နီၤ, နထံနကီၢ်တအိၣ်ဘၣ်န့ၣ် နမၤသကိးတၢ်ဝံၤဒီးန traitor မ့ၢ်နီၤ, နခွဲးဖးယဲန့ၣ် ပှၤမ့ၢ်ချုးဒီးမ့ၢ်လၢခံန့ၣ်မ့ၢ်နီၤ, တဲလၢကဘၣ်ဟဲက့ၤလၢ အဝဲ KNU အကျါတဂ့ၤနီၤ, မ့မ့ၢ်လၢပျၢၤန့ၣ် မ့မ့ၢ် ပှၤလၢအိၣ်ဒီး ပှၤလၢညါဟါန့ၣ်မ့ၢ်နီၤ, ဒ်သိးတရိးမ့ၢ်ဂ့ၤ ဒ်သိးပှၤကလုာ်ဒိၣ်သ့ၣ်တဖၣ်န့ၣ်မ့ၢ်နီၤ, ပာ်ကဲအဖိအနၢ်န့ၣ်မ့ၢ်နီၤ, အကစၢ်န့ၣ်မ့ၢ်နီၤ, ဒ်သိးမီၤဆံၣ်သူးန့ၣ် ပှၤဒိသံဝံၤ အမျိုးဒီမျိုးညီလဲၣ်, အမျိုးန့ၣ်ပျိလီၤ, ပှၤဒိသံတၢ်ပျိလီၤ, ပှၤဒ်န့ၣ် ပှၤသ့ၣ်တဖၣ်ညါန့ၣ် ပှၤတပာ်ဃာ်နီတဂၤဘၣ်, တမ့ၢ်ထဲအီၤကစၢ်ဘၣ်, အဖိမုၣ်ဖိခွါ အမိၢ်အပၢ် အဒီပုၢ်ဝဲၢ် အသူးသ့ၣ်ကရၢန့ၣ်မ့ၢ်နီၤ, ဘူးတံၢ်ဆွေမျိုးကရၢန့ၣ် ပှၤဒိသံခဲလၢာ်လီၤ, လၢအပူၤကွံာ်န့ၣ် တၢ်စံးတၢ်စံးလီၤ, ပှၤမၤသးဒ်န့ၣ် ပှၤ traitor န့ၣ်မ့ၢ်နီၤ, ပှၤလၢအလံၣ်အီၣ်တၢ်လီတၢ်လၢပှၤဖီၣ်ချုးဒီး ပှၤလၢဖီၣ်ဃာ်ကဒါဘီသ့ၣ်တဖၣ်ညါန့ၣ် ပှၤတမၤသံထဲအီၤဘၣ်, ခဲက့ၤပှၤတမၤသံအီၤဒံး, ပှၤဟဲက့ၤပာ်က့ၤအီၤ ပှၤဟဲက့ၤပာ်ကဲကဒါက့ၤလၢဖိသဒါနီၤ, ပှၤဟဲက့ၤဒုးအီၣ်ဒုးအီလုၢ်အီၣ်လုၢ်အီက့ၤ, ပှၤဟ့ၣ်က့ၤတၢ်ခွဲးတၢ်ယာ် မ့ၢ်ဟဲက့ၤမၤက့ၤတၢ်ဒဲးဘးလၢအသီတဝီက့ၤဒီး မ့ၢ်နီၤ, အခီပညီန့ၣ် နာ်က့ဒီး ပဆၢမုၢ်လၢ်လၢ ကဘၣ်ဂီၢ်ကတၢၢ်လၢ အဃိန့ၣ် လၢ KTLA တၢ်ဖံးတၢ်မၤန့ၣ် အိၣ်ဒီးအတၢ်ဘၣ်ထွဲလိာ်သး အခိၣ်အနၢ် ပှၤအဂၤအိၣ်, တမ့ၢ်ထဲဒၣ်လၢ သုးတဒ့ခံဒ့, နကဲ KTLA နကဲသုး KTLA သုးဒ့ခံဒ့ တဒ့ခံဒ့န့ၣ် နဆၢထၢၣ်သးဒိၣ်ဒိၣ်မုၢ်မုၢ်တသ့ဘၣ်နီၤ. နမ့ၢ်အဲၣ်ဒိးကဲ KNLA န့ၣ် နက့ၤကဲသ့, နမ့ၢ်အဲၣ်ဒိးကဲ KTLA န့ၣ်က့န့ၣ် ဒီးသန့ၤထီၣ်သးဒ် ပှၤတူၢ်လိာ်နၤဒီးတူၢ်လိာ်ဧါ, ဒီးနမ့ၢ်အဲၣ်ဒိးက့ၤလၢ KTLA ဒီး ဟဲက့ၤ က့ၤလၢ KNLA ဒီး ဟဲက့ၤကဒါက့ၤ မ့ၢ်နီၤ. တၢ်ခါန့ၣ်ဒုး KTLA န့ၣ် တမ့ၢ်ဝဲဒၣ် KNLA ဘၣ်နီၤ. အခီပညီန့ၣ် ပှၤမ့ၢ်လဲၤဒီးလဲၤ, ပှၤမ့ၢ်ဟဲက့ၤဒီးဟဲက့ၤ, မ့ၢ်နီၤ, no. တၢ်လၢ traitor သ့ၣ်တဖၣ်ညါန့ၣ် ပှၤသ့ၣ်တဖၣ်န့ၣ် ဒ်သိးသုးခိၣ်အဲၣ်စ့ဝါန့ၣ်မ့ၢ်နီၤ မ့ၢ်တဲန့ၣ် မ့ၢ်လီၤပှၤကညီဒ်သိးသိးလီၤ, လဲၤကဲ KTLA ဝံၤဒီး ဟဲက့ၤကဲက့ၤ KNLA မ့ၢ်နီၤ, လၢမနုၤအဃိလဲၣ်, မ့ၢ်နီၤ, ဒီး KTLA တကျၢၤဘၣ်န့ၣ်, မ့ၢ်နီၤ, အတဲဝဲန့ၣ် တုၤလၢထိၣ်ယူၤလံန့ၣ်, သုးခိၣ်ကျၢၢ်နဒါတဲဝဲ, သုအခီၣ်တဘၣ်ခွဲး, နခီၣ်န့ၣ် သုတခွဲးထွဲသ့ၣ်ဒ့တဂ့ၤန့ၣ် အဝဲခွဲးထွဲ ခွဲးထွဲချၢနီၤ, ပသ့ၣ်ညါလီၤ. အဃိန့ၣ် KTLA ဟးဘၣ်ဒိဖးန့ၣ်ဧါ, လၢတၢ်ပာ်သးဒ်န့ၣ် KTLA တၢ်သူၣ်တီသးရၤတအိၣ်လၢၤဘၣ်. နမ့ၢ်မၤဒ်န့ၣ် ကဲတၢ်ဒိတၢ်တဲာ်နီၤ, အကစၢ်မ့ၢ်လဲၤဒၣ်ဝဲတဂၤန့ၣ်လဲၤလီၤ, အပှၤပိာ်ထွဲတၢ်ခံဒီဒူၣ်, မ့ၢ်နီၤ, မ့ၢ်ပှၤကညီလီၤ, မ့ၢ်တၢ်တမံၤဃီလီၤ, ဘၣ်ဆၣ်သနာ်က့န့ၣ် လၢတၢ်ဂ့ၢ်ဒ်အံၤအဖီခိၣ်န့ၣ် အခီပညီန့ၣ် ကရၢ, နပာ်နသးဒ်န့ၣ် ကရၢမိၢ်ပှၢ်န့ၣ် အစိအကမီၤတအိၣ်ဘၣ်, မ့ၢ်နီၤ, အတၢ်အံးထွဲကွၢ်ထွဲ အဟံးဃာ်ဖီၣ်ဃာ်ဝဲဒၣ် အကရၢတသ့ဘၣ်တန့ၢ်ဘၣ်. အဲၣ်စ့ဝါတဂၤမးနဖီၣ်တန့ၢ်ဘၣ်န့ၣ်နီၤ, ပှၤဂၤနဖီၣ်ကန့ၢ်ဝဲလဲၣ်, နကီၢ်သူလ့ၤဒီဘ့ၣ်နမၤကန့ၢ်ဝဲလဲၣ်. ဒ်န့ၣ်အသိးလီၤ, သုးခိၣ်ကျ့ကျ့, ဒီးမတၤလဲၣ်, အဲၣ်ဒိးလဲၤကဲ KNLA လဲၤကဲအီၤ, ပတဖီၣ်ဃ့သုဘၣ်, နာ်က့န့ၣ် သုကတဲလီၤသုသးလၢ KTLA ဒ်န့ၣ်, သုတဲလီၤသုသးတသ့ဘၣ်နီၤ, သုကဘၣ်ဒိးန့ၢ်တၢ်တူၢ်လိာ်မး သုကဲထီၣ်သ့ကလီၤ. တမ့ၢ် KNU ဘၣ်, တညီလၢၤဘၣ်. ဘၣ်မနုၤဃိလဲၣ်န့ၣ် ပှၤလၢကဲ KTLA န့ၣ်ကဲ, ပှၤလၢတကဲဘၣ်န့ၣ် တကဲကီးဘၣ်, မ့ၢ်နီၤ. ပှၤလၢအကဲ KNU KNLA ကဲန့ၣ်ကဲဟီ, သုသ့ၣ်ညါလီၤ, သုခိၣ်သုနၢ်ကဲန့ၣ် ဆှၢသုတုၤဖဲလဲၣ်, မ့ၢ်နီၤ. အနံၣ် 70, ပတတဲလၢၤအနံၣ် 70 န့ၣ် တၢ်အိၣ်မူန့ၣ် ကဘၣ်ထီထီၣ်ယံာ်လီၤ, နံၣ်န့ၣ်ကဘၣ်အါထီၣ်ရုၢ်ရုၢ်လီၤ. ဘၣ်ဆၣ် လၢနံၣ်သီလါသီတဖၣ်ညါအပူၤန့ၣ် ပခိၣ်ပနၢ်သ့ၣ်တဖၣ်ညါပၢဆှၢဒၣ်, မ့ၢ်နီၤ, အတၢ်ဖံးတၢ်မၤ အတၢ်ပညိၣ် အတၢ်ကူၣ်ထီၣ်ဖးလီၤသ့ၣ်တဖၣ်ညါန့ၣ်, ဒီးအတၢ်အံးထွဲကွၢ်ထွဲကဟုကယာ်ပှၤကလုာ်တဖၣ်န့ၣ်နီၤ, ပၢဆှၢပပှၤကလုာ်န့ၣ် တုၤဖဲလဲၣ်, တုၤဖဲလဲၣ်, တုၤလၢဒီခါသဲး, တုၤလၢဒီခါသဲးဝဲန့ၣ် မၤဒ်လီၤ တက့ၢ်ဘၣ်လၢၤဒီး အယံာ်တလၢအီၣ်ကျီပှၤမံၤအါတလၢ, ပှၤကၠီၣ်လၢထံချၢကီၢ်ချၢ မ့ၢ်လဲၤဖံးလဲၤမၤတၢ်လၢန့ၣ် ဃုအီၣ်ဃုအီဒၣ်ဝဲ, ပလုၢ်အီၣ်သုဒီယံာ်မးတပ့ၢ်ဘၣ်. အန့ၣ်အဆှၢပှၤကလုာ်တုၤလၢန့ၣ် ခံ, ဆှၢပှၤကလုာ်တုၤလၢ အထံအကီၢ်တအိၣ်လၢၤဘၣ်, မ့ၢ်နီၤ, ဆူလံ, ကဘၣ်ကဲတက့ၢ်ပယီၤထံဖိကီၢ်ဖိလံ နာ်က့န့ၣ် မ့ၢ်ဝဲဒၣ်လူၤမျိုးန့ၣ် ပှၤကညီလူၤမျိုး နာ်က့န့ၣ် ကဲပှၤပယီၤထံဖိကီၢ်ဖိ, ကဲယိၤထံဖိကီၢ်ဖိလၢယိၤကီၢ်န့ၣ် ကဲကလုာ်ဂၤကဲတၢ်ကလုာ်ဂၤထံဖိကီၢ်ဖိ, အသုန့ၣ် ကကဲက့ၤဝဲပဒိၣ်ပၢၤကီၢ်ဖဲ ဟီၣ်ကဝီၤဝဲန့ၣ်, တၢ်ခွဲးတၢ်ယာ်အိၣ်ဒံးဧါ အိၣ်လၢၤဘၣ်, ကယဲၢ်ပယီၤဒုးအီၤန့ၣ် အီၣ်ခဲလၢာ် ကီၢ်ပယီၤမၤတၢ်မၤန့ၣ် ကဲဒၣ်ဘူးအလဲ, မ့ၢ်နီၤ, လၢခံကတၢၢ်န့ၣ် အသုအတၢ်လဲၤကျဲန့ၣ် ကတုၤဒ်သိးဒီး BGF, ပယီၤအထွံၣ်အိၣ်ခီၣ်ဟံၣ်မ့ၢ်နီၤ, ပယီၤအထွံၣ်အိၣ်ခီၣ်ဟံၣ်, ပှၤကွၢ်ထွဲ ပှၤအံးထွဲကွၢ်ထွဲဒၣ်ကီၢ်ပယီၤလီၤ. အဃိန့ၣ် တမ့ၢ်အသုတၢ်မၤနီတဂၤလၢၤဘၣ်, လၢခံကတၢၢ်န့ၣ် ပှၤကလုာ်ဘၣ်အိၣ်ကလၢဒိးကသဲး ဘၣ်ကီဘၣ်ခဲဃ့ၢ်မှံဟးဖျိး, တၢ်ဖံးတၢ်မၤန့ၣ် မ့ၢ်တၢ်ဖံးတၢ်မၤလၢတၢ်လံၣ်အီၣ်လံၣ်အီ, တၢ်ဖီၣ်မံသဲစးတအိၣ်ဘၣ်, စံၣ်ညီၣ်ကွီၢ်တအိၣ်ဘၣ်, တၢ်ကဘျံးကဘျၣ်, တၢ်မၤအၢမၤသီလိာ်သး, ကသံၣ်ကသီ, တၢ်ဟံးန့ၢ်တၢ်ခွဲးယာ်, ပှၤလၢအဖီၣ်စုကဝဲၤသ့ၣ်တဖၣ်ညါန့ၣ် သုးသ့ၣ်တဖၣ်ညါန့ၣ် နဘၣ်ပျံၤအီၤ နဘၣ်ပာ်ကဲအီၤ နန့ၣ်ကစၢ်စီၤပၤန့ၣ်, ဟးမၤသံပှၤနါစိၤ, ဟးတမျၢ်ပှၤနါစိၤ, တၢ်သ့ၣ်တဖၣ်ဝံၤန့ၣ်နီၤ ခီဖျိလၢပပှၤကညီဖီၣ်တၢ်ပၢၢ်ဆၢ KNU လၢပစးထီၣ်ဖီၣ်တၢ်ပၢၢ်ဆၢဝံၤန့ၣ်နီၤ, ပစံးလီၤပသးလၢပအဲၣ်ပပှၤကလုာ် ပအဲၣ်ဒိးက့ၤပထံပကီၢ်ပကီၢ်သူလ့ၤ, ပကဒုးတၢ် ပကပၢတၢ်လၢတၢ်ဂ့ၤတၢ်တီ, ကီၢ်သူလ့ၤအခီပညီန့ၣ် တၢ်သူတၢ်မိၢ်ကျၢ်တအိၣ်နီတမံၤဘၣ်, တၢ်တီတၢ်လိၤတၢ်စီတၢ်ဆှံ, မ့ၢ်နီၤ လၢကီၢ်တဘ့ၣ်အပူၤန့ၣ် ကီၢ်လၢကဆှဲကဆှီပူၤဖျဲးဝဲဒၣ် တၢ်အၢတၢ်သီတၢ်သူတၢ်လ့ၤအဃိန့ၣ် အဝဲ သုဒုးအိၣ်ဒီး KNU ဒီး သုဒုးအိၣ်ဒီးပှၤကညီအထံအကီၢ်မ့ၢ် ပကမၤတၢ်ဒ် ပကလဲၤဒ် ပဘူးပလဲလၢပတဲအီၤလၢပကမၤသကိးန့ၣ် မ့ၢ်တၢ်လၢအဂ့ၤဒီးဒိကနၣ်မုာ်ဒိၣ်မးကီၢ်သူလ့ၤ ဘၣ်ဆၣ် ကီၢ်သူလ့ၤအဘူးအတီၢ်န့ၣ်မ့ၢ်ဝဲဒၣ် ကီၢ်သူလဲလဲလီၤ တမ့ၢ်ကီၢ်သူလ့ၤလၢၤဘၣ်. ခဲခဲအံၤန့ၣ် ကီၢ်သူလဲလဲလီၤ တရူးတရိးသ့ၣ် ဟဲခူၣ်ထူခူၣ်လွဲ ဟဲမၤမူကျိၤဝဲၤကွာ် ဟဲမၤ scammer ဟဲဃုအီၣ်တၢ် ဟဲဆါတၢ် ဟဲမၤ casino ဟဲမၤတၢ် ကီၢ်သူလ့ၤခဲခဲအံၤန့ၣ် ကဲထီၣ်ကီၢ်သူလဲလဲလီၤအဃိန့ၣ်ဒီး ပ KNU ပပှၤကလုာ်ပှၤကညီခိၣ်နၢ်သ့ၣ်တဖၣ်န့ၣ် ပၢဆှၢတၢ်လၢ မုၢ်မဆါတနံၤညါအံၤန့ၣ် သုမၤတ့ၢ်တၢ် သုဆှၢတ့ၢ်သုပှၤကလုာ်န့ၣ် အတုၤဝဲဒၣ်လၢကီၢ်သူလဲလဲလီၤ. အတတုၤလၢကီၢ်သူလ့ၤဘၣ်အဃိန့ၣ်ဒီး မ့ၢ်တၢ်ဒုးသ့ၣ်ညါဘၣ်က့ၤသုလီၤ. သုကဆၢကဒါက့ၤသုကီၢ်သူလ့ၤအံၤန့ၣ်, သုထံသုကီၢ်သုပှၤကလုာ်န့ၣ် တုၤလၢကီၢ်သူလ့ၤဧါ, မ့တမ့ၢ်ကီၢ်သူလဲဧါ, ကီၢ်သူလဲလဲလီၤဒုး မၤဟီ, အဝဲန့ၣ်ဒုးအိၣ်ဒၣ်လၢ တဂၤဒီးတဂၤ ကဆိကမိၣ်ပဲာ်ထံနီၤဖးလီၤ. ပတဲအၢတဲသီခိၣ်နၢ်နီတဂၤဘၣ်, ပတဲဂ့ၤတဲဘၣ်ခိၣ်နၢ်နီတဂၤဘၣ်. ယတဲယတဲဒၣ်အါဘျီဘျီ ပှၤတဲယၤ နမ့ၢ်ဖျဲးနမ့ၢ်ကျၢၤဝဲန့ၣ် က့ၤမၤလၢနီၢ်ကစၢ်န့ၣ် ပအိၣ်လၢပလီၢ်ပဆံးနီၤလၢပလီၢ်န့ၣ် ယန့ၣ်ပမၤတၢ်သ့ကလီၤ. ဒီးပမ့ၢ်တဲလၢ ပှၤလၢအမၤတၢ်သ့ၣ်တဖၣ်ညါန့ၣ် တမ့ၢ်ပှၤလၢ တမ့ၢ်ပှၤမၢဆူၣ်အသွဲဘၣ်နီၤ, အသွဲအဲၣ်ဒိးမၤကလီၤ. ဒီးအဲၣ်ဒိးမၤလၢအနီၢ်ကစၢ်ဒၣ်ဝဲ အတၢ်သ့တၢ်ဘၣ်တၢ်နၢ်ပၢၢ်ဒၣ်ဝဲ မ့ၢ်နီၤ. တဘျီဘျီန့ၣ် ကဲထီၣ်သးလၢအသွဲမၤတၢ်လၢအကစၢ်အဂီၢ် တမ့ၢ်လၢပှၤအါဂၤအဂီၢ်လၢၤဘၣ်. အဃိန့ၣ်ဒီး တၢ်ကီတၢ်ခဲမ့ၢ်ဘၣ်န့ၣ် အဝဲဘၣ်တူၢ်ဝဲတဂၤန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး ယတဲဒ်အသိးန့ၣ် ဒီးသ့ၣ်န့ၣ်လၢခိၣ်နၢ်သ့ၣ်တဖၣ်ညါလီၤ. ဝံၤတဲတဲဒီး KTLA ဒီး KNLA မ့ၢ်နီၤ, KNLA န့ၣ် အိၣ်တ့ၢ်သးဖးယံာ်လံ မၤတ့ၢ်သးဖးယံာ်လံ ဒီး KNU သ့ၣ်တဖၣ်န့ၣ် ပထံလီၤ. အဃိန့ၣ် ပတဲအီၤပဲာ်ထံနီၤဖးအီၤသ့. မ့မ့ၢ် KTLA န့ၣ် အိၣ်ထီၣ်သးတယံာ်ဒံးဘၣ်နီၤ. ပှၤဒုးအိၣ်ဒၣ်က့ၤ ပှၤမၤဂ့ၤန့ၣ် တမ့ၢ်လၢပှၤမၤအါတၢ်မၤဘၣ်, ပှၤမၤစှၤလီၤတၢ်မၤဟီ မ့ၢ်နီၤ. တၢ်လၢ KTLA န့ၣ် တထီၣ်ဆံးဘၣ်, အလီၤဝံၤဆံးအီၤ, အစံၣ်လီၤလၢဆံးအီၤ မ့ၢ်နီၤ. တၢ်လၢ KTLA န့ၣ် တမၤအါတၢ်မၤဘၣ်. ခီဖျိလၢပဝဲဒၣ်ပှၤကညီသ့ၣ်တဖၣ်ညါအံၤနီၤ, ပအါတလၢလံ, ပပိာ်တလၢလံ, ပနာ်တလၢလံ, ပထံပကီၢ်တအိၣ်ဘၣ်, ပတၢ်ခွဲးတၢ်ယာ်တအိၣ်ဘၣ်, ပတၢ်သဘျ့ပှၤကလုာ်တအိၣ်ဘၣ်နီၤ, အဲၣ်ဒိးပၢအဲၣ်ဒိးပြးတၢ်လံ, အဲၣ်ဒိးမၤပဒိၣ်လံ, အဲၣ်ဒိးလဲၤလၢ negotiate သးဒီးမ့ၢ် online လံ, တခံသၢအဲၣ်ဒိးလဲၤမၤသကိးဒီးမတၤလၢန့ၣ်လံ, တခံသၢဒုးအိၣ်ဒီးအသုးမုၢ်သုးဘိ, တခံသၢဒုးအိၣ်ဒီးအကျိာ်, ဒုးအိၣ်ဒီးအကၠိ, ဒုးအိၣ်ဒီးတၢ်ဃုကျိၣ်ဃုစ့, ဒုးအိၣ်ဒီးမုၢ်ကျိၤဝဲၤကွာ်, ဒုးအိၣ်တၢ်ဖံးတၢ်မၤ, ဒုးအိၣ်ဒီး မၤမနုၤသ့ၣ်တဖၣ်ညါန့ၣ် လီၤဂာ်ဒ်သိးဒီး မီထိၣ်တခိၣ်န့ၣ် ဘှီကနၤလၢအခီၣ်ဘ့ဒိၣ်ဝဲန့ၣ်မး, လၢတၢ်ဂ့ၢ်အဖီခိၣ်န့ၣ်မးနီၤ, နကမၤဒ်လဲၣ်, နကမၤဒ်လဲၣ်, နဆိကမိၣ်ဝဲ နကပာ်နသးဒ်နကသ့ဧါနီၤ, နထံနကီၢ်တအိၣ်ဘၣ်, နအဲၣ်ဒိးမၤတၢ်ယဲ နအဲၣ်ဒိးလဲၤကဲအံၤဘီဒီယံာ်ဘီဒ်န့ၣ် လၢခံကတၢၢ်န့ၣ်မ့ၢ်လဲၣ် တၢ်ကလီကလီလီၤ အခီပညီန့ၣ်, လီၤဂာ်ဒ်သိး အတၢ်လဲၤအတၢ်ပာ်သးန့ၣ် အိၣ်ဒီးချံတဘ့ၣ်လီၤနီၤ, ဒုးနုာ်လီၤချံတဘ့ၣ်န့ၣ် တၢ်အီၣ်တၢ်အီသ့ၣ်မနုၤမနုၤသ့ၣ် ဒုးနုာ်လီၤဂုာ်ကျဲးစၢးမၤဂုာ်စၢး ဟူးဂဲၤပၢပၢ မၤပၢပၢ, ဒုးနုာ်လီၤတၢ်အီၣ်လၢချံပူၤန့ၣ်, ဒီးလဲၤကၠီၣ်, ကလဲၤကၠီၣ်အဂီၢ် ဘၣ်ဃးဝဲလဲၣ်, ဒုးနုာ်တၢ်အီၣ်လၢချံပူၤန့ၣ် သးပ့ၤနီၣ်အသးဒီးချံတဘ့ၣ်န့ၣ် တမ့ၢ်အသးအကစၢ်အချံဒီး, မ့ၢ်ဝဲဒၣ်လၢမ့ၢ်အီၣ်လၢအချံဒီး ပယီၤအချံဒီး, လၢချံဒီးပယီၤကၠီကွံာ်ဝဲဒၣ်နတၢ်အီၣ်တၢ်အီခဲလၢာ်ခဲဆ့န့ၣ် နတန့ၢ်ဘၣ်နတသးဒီဝဲတၢ်နီတမံၤန့ၣ်, ပှၤကညီအတၢ်ဆီလီၤပာ်သးမုၢ်ဆါတနံၤလီၤဂာ်ဒ်န့ၣ်လီၤ. ဂုာ်ကျဲးစၢးမၤအီၣ်မၤအီ လူၤအီၣ်လူၤအီ ဂုာ်ကျဲးစၢး ဟံးစိဟံးကမီၤပၢပြးတၢ် ဘၣ်ဆၣ်ဝဲလဲၣ်, မၤလၢ ကီၢ်ပယီၤအဂီၢ်လီၤဒီး တမ့ၢ်မၤလၢအပှၤကလုာ်ပှၤကညီအထံအကီၢ်တဝဲ ကီၢ်သူလ့ၤတအိၣ်လၢၤဒီး လီၤသးအုးလီၤသးဘၣ်ဒိလီၤမဲာ်ဆှးထဲလဲၣ်န့ၣ် သံကွၢ်လီၤက့ၤသးမးနီၤ. ပဝဲနၤယဲဒီးတဲန့ၣ် ပဆၢထံၣ်ဆၢနၢ်ဟူလၢပခိၣ်ပနၢ်သ့ၣ်လီၤ. တၢ်ပာ်သးဒ်အံၤန့ၣ် ခဲခဲအံၤဒုး ခိၣ်နၢ်ခဲလၢာ်အကျါန့ၣ်နီၤ ဟဲက့ၤမၤသကိးတၢ် မ့ၢ် တလိၣ်ထီဒါလိာ်သးဘၣ် မၤသကိးတၢ်သ့ တဂၤလၢ်လီၢ်တဂၤလၢ်လီၢ်န့ၣ် ပာ်ကဲလိာ်သး ပာ်လုၢ်ပာ်ပှ့ၤလိာ်သး မ့ၢ်နီၤ. ပှၤအိၣ်လၢအမဲရကၤန့ၣ် ပာ်လုၢ်ပာ်ပှ့ၤအီၤ, ပှၤအိၣ်လၢအီစထြ့လယါ, ပှၤအိၣ်လၢယိၤကီၢ်, ပှၤအိၣ်လၢထီလီၤတီၤန့ၣ် ပှၤပာ်လုၢ်ပာ်ပှ့ၤလိာ်သး ပာ်ကဲလိာ်သး. နမၤတၢ်ခါန့ၣ်မၤဟီ, နမၤဒ်အံၤန့ၣ် ပှၤကတဲနၤဒ်န့ၣ်လီၤ. ပဝဲန့ၣ်က့ပမၤဒ်ပှၤကတဲပှၤဒ်အံၤလီၤ. မ့ၢ်နီၤ, ထဲတမံၤန့ၣ် ဘၣ်သ့ၣ်ညါလၢပပှၤ ပကဘၣ်တူၢ်လိာ်ဘၣ်န့ၣ်မ့ၢ်နီၤ, ကွၢ်ဆၢၣ်မဲာ်ကွၢ်န့ၣ်. Okay, ပှဲၤလီၤတဂီၤညါအံၤ တၢ်ဘျုးဒိၣ်မးလီၤ. ယဆိၣ်ဂ့ၤကီးဒဲး ကီၢ်သူလ့ၤ ဃူဃူဒူဒူဆူတၢ်မၤနၢၤ ခဲဘၣ် ကီၢ်ပယီၤဒုးလီၤဝါလီၤ, လီၤဝါလီၤ. တၢ်မူတစိၤဝံၤ no no no.